Hello, ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့က့ဧါ. ကဲ တဟါညါအံၤန့ၣ် ပကတဲဘၣ်ဃးဝဲဒၣ် အဝဲန့ၣ် ခိရံယါမုၣ်ပှၢ်တဂၤ အဝဲတဘျီခါန့ၣ် ကဲဝဲဒၣ်ပှၤကဲဒိၣ်ဖိမုၣ်ဘၣ်ဆၣ်ဒီး အဝဲအိၣ်ဝဲဒၣ်ဒ်သိးပှၤဟံၣ်တအိၣ်ဃီတအိၣ်မ့ၢ်နီၤ, homeless နီၤ, ဒ်သိးပှၤဟံၣ်တအိၣ်ဃီတအိၣ်တဝဲန့ၣ် အိၣ်ဝဲဒၣ်နံၣ် 40 လံနီၤ. အဃိသတးန့ၣ် ပထံၣ်ဘၣ်ဒၣ်အါမံၤအါမံၤနီၤ, ပဟဲအိၣ်ဝဲဒၣ်လၢဟီၣ်ခိၣ်ချၢအံၤနီၤ. အဃိသတးန့ၣ် ပှၤတနီၤနီၤလၢကဲဒိၣ်ဒၣ်လဲာ်န့ၣ် အတၢ်အိၣ်မူတဝဲန့ၣ် ဆီတလဲဝဲဒၣ်လၢတဖျးမဲာ်အတီၢ်ပူၤသ့မ့ၢ်နီၤ. အဃိန့ၣ် ခဲအံၤန့ၣ် ယကွၢ်ဝဲဒၣ် video တခါအံၤ ဘၣ်ဃးဝဲဒၣ်လၢ ခိရံယါမုၣ်ပှၢ်တဂၤအံၤအဂ့ၢ်နီၤ, အဝဲတပာ်ဖျါထီၣ် ပှၤတပာ်ဖျါထီၣ်ဝဲဒၣ်အမံၤသ့ၣ်မတၤသ့ဘၣ်. နာ်က့သ့ၣ်န့ၣ်နီၤ, ဖဲလၢပှၤလဲၤကတိၤတၢ်ဒီးအီၤသ့ၣ်မ့ၢ်ဂ့ၤ, ဒီးအဝဲန့ၣ်ပှၤလၢအခိၣ်ဃၢၤလၢဖဲန့ၣ်သ့ၣ်တဖၣ်မ့ၢ်ဂ့ၤနီၤ, ပှၤသံကွၢ်သံဒိဝဲဒၣ်အဝဲအဂ့ၢ်အကျိၤဒီး ပှၤသ့ၣ်ညါဘၣ်ဝဲဒၣ်လၢအဝဲအဂ့ၢ်အကျိၤလၢ တဘျီခါန့ၣ် အကဲဝဲဒၣ် သထ့ဖိမုၣ်တဂၤနီၤ. အဃိသတးန့ၣ် အဝဲအတၢ်အိၣ်မူတဝဲန့ၣ်နီၤ လီၤထံၣ်န့ၢ်သးဒိၣ်မးအဃိန့ၣ် ယအဲၣ်ဒိးတဲပၠးဝဲဒၣ်သ့နီၤ. ဒီး တၢ်မုၣ်ပှၢ်တဂၤအံၤလၢသုထံၣ်ဝဲဒၣ်အဂီၤဝဲအံၤန့ၣ် မ့ၢ်ဝဲဒၣ်ခိရံယါမုၣ်ပှၢ်နီၤ, ခိရံယါသးပှၢ်နီၤ, ဖံလံမ့ၢ်နီၤ, မ့ၢ်ဘၣ်တဲန့ၣ် အကဲဝဲဒၣ်လၢဖံလံ. Hello, 안녕하세요. ထံၣ်ပှၤမံၤလၢခိရံယါကျိာ်နီၤ. Okay နီၤ, ဒီးအဝဲတဝဲန့ၣ် တၢ်စံးဝဲဒၣ်လၢ အဖိသၣ်ခါန့ၣ်နီၤ, အဝဲမ့ၢ်ဝဲပှၤတဂၤလၢအိၣ်ဖျဲၣ်ထီၣ်ဝဲဒၣ်လၢပှၤကဲဒိၣ်အဟံၣ်ဖိဃီဖိကျါလီၤနီၤ. အကဲဒၣ်သထ့ဖိမုၣ်တဂၤနီၤ. အမိၢ်အပၢ်သ့ၣ်န့ၣ် ကဲဒိၣ်ဝဲဒၣ်ဒိၣ်မး, ဒီးတဲဒၣ်လၢအမိၢ်အပၢ်န့ၣ် အဲၣ်အီၤဒိၣ်မး, မၤန့ၢ်ဝဲဒၣ်တၢ်ခဲလၢာ်ခဲဆ့နီၤ, ဒုးအီၣ်န့ၢ်ဝဲဒၣ်မ့ၤသ့ၣ်နီၤ, မ့ၢ်လုၢ်ထံလုၢ်နိန့ၣ် အမိၢ်ဒုးလုၢ်န့ၢ်အီၤ မုၣ်ကနီၤဒၣ်လဲာ်နီၤ, အမိၢ်ပၢ်လဲၤကူလဲၤကၤနီၤ, ဒ်သိးလၢအမိၢ်ပၢ်န့ၣ် အဲၣ်ဘၣ်ဝဲဒၣ်အီၤဒိၣ်မးနီၤ, ဒီးအမိၢ်ပၢ်သ့ၣ်န့ၣ် ကဲဒိၣ်ဝဲဒၣ်ဒိၣ်မးဒီးန့ၣ် အဝဲတဝဲန့ၣ်နီၤ ဘၣ်တၢ်ဒုးအီၤဘီဘီညီညီလီၤ. လၢဟံၣ်န့ၣ် အိၣ်ဝဲဒၣ်ဒီးဒ်သိး ပှၤမၤန့ၢ်တၢ်လၢဟံၣ်မ့ၢ်နီၤ, ပှၤမၤတၢ်ဒ်သိးအဲၣ်ဖီသ့ၣ်မတၤသ့ၣ်နီၤ, ဒီးအဝဲန့ၣ် ဒိၣ်တၢ်ဂ့ၤတပှၢ်စ့ၢ်ကီးလီၤတဲဒၣ်နီၤ, ဒိၣ်တၢ်ဂ့ၤ နကွၢ်စၢ်ခဲခဲအံၤမးန့ၣ်နီၤ, အသးပှၢ်မးန့ၣ် နကွၢ်အနါဒ့ဖိ အမဲာ်ချံဖိမတၤဖိန့ၣ်နီၤ, ဒိၣ်တၢ်ဂ့ၤဒ်အသးနံၣ်အိၣ်ဝဲဒၣ် 77 နံၣ်လံနီၤ, အဝဲန့ၣ်ဖံဝဲအံၤန့ၣ်နီၤ, ဒီး ဖံဝဲန့ၣ်န့ၣ်နီၤ, ဘၣ်မနုၤဃိလၢအဘၣ်ကဲထီၣ် homeless လဲၣ်နီၤ, အဝဲဟးအိၣ်ဝဲဒၣ်လၢတၢ်ဂၢၢ်ကျါနီၤ, ဒီးပှၤမၤဘူအီၤန့ၣ် တအဲၣ်ဝဲဒၣ်ဘၣ်နီၤ, ဒီးပှၤတနီၤနီၤန့ၣ် လဲၤအဲၣ်ဒိးလဲၤကတိၤတၢ်ဒီးအီၤမတၤသ့ၣ်နီၤ, အဝဲန့ၣ် ပကတဲတၢ်လဲၤတၢ်ဘၣ်အီၤတမုာ်ဘၣ်, ဒီးအဝဲန့ၣ်ပှၤအဲၣ်ဒိးမၤစၢၤအီၤနာ်က့သ့ၣ် အဝဲတအဲၣ်ဝဲဒၣ်ဘၣ်. အဃိန့ၣ် သထ့ဖိမုၣ်တဂၤအံၤန့ၣ် ဘၣ်မနုၤဃိလၢအတုၤဝဲဒၣ်လၢကျဲကပၤဒီးကဲထီၣ်ဝဲဒၣ် homeless ဒ်လဲၣ်နီၤ, ဒီးအဝဲတဝဲန့ၣ်နီၤ, အမိၢ်ပၢ်တဝဲန့ၣ်နီၤ, ဖျီအီၣ်ဝဲဒၣ်ဒီးသထ့ဖိခွါတဂၤနီၤ, သထ့ဖိခွါတဂၤစ့ၢ်ကီး, ဒီးအမိၢ်ပၢ်ဖျီဒီးတၢ်ပိာ်ခွါတဂၤန့ၣ်နီၤ, တၢ်ပိာ်ခွါတဂၤန့ၣ် အဒီပုၢ်ဝဲၢ်အိၣ်စ့ၢ်ကီးဝဲဒၣ်အဂၤလွံၢ်ဂၤနီၤ, ဒီးအဒီပုၢ်ဝဲၢ်သ့ၣ်န့ၣ် ထီၣ်ပှၢ်ဒီးအိၣ်ဝဲဒၣ်ဒီးအမါမ့ၢ်နီၤ, အခံနဲသ့ၣ်မတၤသ့ၣ်မ့ၢ်နီၤ, ဒီးတၢ်လၢနကဲပိာ်မုၣ်တဂၤန့ၣ်နီၤ, နတၢ်အိၣ်မူဝဲန့ၣ်နီၤ, တုၤမ့ၢ်လၢ နဆီဟံၣ်ဆီဃီဘျီဒ်န့ၣ်နီၤ, ကဲထီၣ်ဝဲဒၣ်နီၤ, နဝၤ နကဲထီၣ်က့ၤဝဲဒၣ်ဒ်သိးပှၤအ property မ့ၢ်နီၤ, ပှၤအတၢ်မ့ၢ်နီၤ, အဃိန့ၣ် အဝဲဘၣ်လဲၤအိၣ်ဝဲဒၣ်ဒီးအဝၤ, ဒီးလဲၤအိၣ်ဝဲဒၣ်ဒီးအဝၤဟံၣ်ဖိဃီဖိနီၤ, ဒ်ပဝဲဝဲဒၣ် Asia culture နီၤ, ပဝဲပှၤ Asia ဖိအ culture အသိးန့ၣ်နီၤ, ညီနုၢ်န့ၣ် ပအိၣ်ဝဲဒၣ်ဒီးဟံၣ်ဒူၣ်ဃီထၢလီၤမ့ၢ်နီၤ, ပမ့ၢ်ထီၣ်ပှၢ်ဒၣ်လဲာ်န့ၣ် ပတလီၤဖးဘၣ်နီၤ, တဲထီၣ်ပှၢ်လီၤဖး အိၣ်တနီၤမ့ၢ်နီၤ, ဘၣ်ဆၣ်ဒီး နမ့ၢ်ထံၣ်ဝဲဒၣ်လၢသိပှၤကဲဒိၣ်သ့ၣ်န့ၣ်နီၤ, အါတက့ၢ်အိၣ်ဟံၣ်ဒူၣ်ဃီထၢန့ၣ် ဖးဒိၣ်ဒီးအိၣ်သကိးကၢ်န့ၣ်မ့ၢ်နီၤ, ဒီးအဝဲလဲၤအိၣ်ဝဲဒၣ်ဒီးအဝၤ ဒီးအဝၤဟံၣ်ဖိဃီဖိဒၣ်ဝဲ, ဒီးတၢ်စံးဝဲဒၣ်လၢအဝၤတဝဲန့ၣ် အဒီပုၢ်ဝဲၢ်ပိာ်ခွါအိၣ်လွံၢ်ဂၤ ထီၣ်ပှၢ်ဒီးအမါလွံၢ်ဂၤမ့ၢ်ဧါနီၤ, စံးတၢ်န့ၣ် အဝဲအခံနဲနီၤ, ယကိးလၢခံနဲဘၣ်နီၤ, အဝဲန့ၣ် အယီမါတဝဲန့ၣ် အိၣ်ဝဲဒၣ်လွံၢ်ဂၤ, ဒီးအဝဲတဝဲန့ၣ် လဲၤအိၣ်ဝဲဒၣ်လၢအဝၤဟံၣ်အီၤန့ၣ်နီၤ, အဝၤတဝဲန့ၣ်နီၤ မၤနၢၤအီၤဒီးအဝၤဟံၣ်ဖိဃီဖိတဝဲန့ၣ် မၤနၢၤအီၤဃုာ်ဝဲဒၣ်ဒီး ဒ်သိးအဝၤအဒီပုၢ်ဝဲၢ်အမါရှဲန့ၣ်ယါ မၤနၢၤဝဲဒၣ်အီၤနီၤ. ဘၣ်မနုၤဃိလဲၣ်နီၤ, တၢ်အဝဲဒိၣ်ထီၣ်န့ၣ် အဝဲကဲဒိၣ်ယါနီၤ, ဒီးတမၤဘၣ်တၢ်နီတမံၤဘၣ်နီၤ, တမၤဘၣ်နီတမံၤဘၣ်, တနုာ်လီၤဘၣ်လၢတၢ်ဖီအီၣ်လီၢ်တဘၣ်, အဝဲန့ၣ် ဖီၣ်မ့ၣ်အူဧါနီၤ, ပကတဲလၢဖီအီၣ်တ့ၤအီၣ်တၢ်န့ၣ်နီတစဲးဘၣ်နီၤ, အမိၢ်ပၢ်အဲၣ်အီၤဒိၣ်တလၢဒီးကွၢ်ထွဲဝဲဒၣ်အီၤလၢတၢ်ခဲလၢာ်ခဲဆ့, တုၤလၢမုၢ်ကနီၤဒၣ်လဲာ်န့ၣ် အမိၢ်ပၢ်ထၢၣ်နုာ်ဒုးအီၣ်န့ၢ်အမံၤနီၤ, အမိၢ်ပၢ်လဲၤန့ၢ်ကူကၤ ဟံးန့ၢ်ကူကၤ မၤန့ၢ်တၢ်ခဲလၢာ်နီၤ. အဃိသတးန့ၣ် အဝဲတကျၢၤတၢ်ဘၣ်မ့ၢ်နီၤ, အဝဲတကျၢၤဖီအီၣ်တ့ၤအီၣ်တ့ၢ်ဘၣ်, ဒီးအဝဲတကျၢၤမၤကဆှီဟံၣ်ဃီသ့ၣ်မတၤသ့ၣ်ဘၣ်, ခီဖျိလၢအဝဲတမၤဘူၣ်ဘၣ်နီတဘျီဘၣ်မ့ၢ်နီၤ. အဃိသတးန့ၣ် နကဲပိာ်မုၣ်တဂၤန့ၣ်နီၤ လၢအဝဲအစိၤဆၢကတီၢ်နီၤ, ဘၣ်မနုၤဃိလဲၣ် ခဲအံၤအဝဲသးအိၣ် 77 နံၣ်လံမ့ၢ်ဧါနီၤ, လၢအဝဲအစိၤဆၢကတီၢ်ဖဲန့ၣ်တဝဲန့ၣ်နီၤ, ပိာ်မုၣ်တဂၤလၢနမ့ၢ်တနၢၤဝဲဒၣ်ဟံၣ်ဃီတၢ်ဖံးတၢ်မၤဘၣ်န့ၣ် ဘၣ်တၢ်ကတိၤဒုးဒွဲၣ်နၤ တမ့ၢ်တၢ်လၢအဂ့ၤဘၣ်နီၤ. အဃိသတးန့ၣ် အဝဲလဲၤအိၣ်ဒီးအဝၤဟံၣ်ဖိဃီဖိန့ၣ်နီၤ, အဝၤအမံၤပှၢ်သ့ၣ်န့ၣ် တအဲၣ်အီၤဘၣ် ခီဖျိလၢအဝဲဖီအီၣ်တ့ၤအီၣ်ဝဲဒၣ်တသ့ဘၣ်နီၤ, ဒီးအဝၤအဒီပုၢ်ဝဲၢ်အမါဆဲန့ၣ် မၤနၢၤအီၤ ခီဖျိလၢအဝဲမၤတၢ်လၢဟံၣ်ပူၤဃီပူၤတသ့ဘၣ်နီၤ, ဒီးတဲဝဲဒၣ်လၢတၢ်မၤဒၢအီၤက့နီၤ, အဝဲန့ၢ်အဝၤတုၤလၢအဖိဝဲဒၣ်ခံဂၤနီၤ, အဖိပိာ်မုၣ်ဝဲဒၣ်ခံဂၤဒီး အတူၢ်ဝဲတပှဲၤဘၣ်နီၤ, အတူၢ်ဝဲဒၣ်ဝၤဟံၣ်ဖိဃီဖိတၢ်မၤနၢၤအီၤဒီး တူၢ်ဝဲတပှဲၤဘၣ်နီၤ. အဃိန့ၣ် အတက့ၤလၢအမိၢ်ပၢ်အိၣ်စ့ၢ်ကီးဘၣ်နီၤ, မ့ၢ်လၢဖဲန့ၣ်မ့ၢ် နထီၣ်ပှၢ်န့ၣ် တနီၤနီၤန့ၣ် လီၤဂာ်ဒ်သိးနမိၢ်နပၢ် တမ့ၢ်လၢညိကွံာ်နၤဘၣ်မ့ၢ်နီၤ, ဘၣ်ဆၣ်ဒီးလီၤဂာ်ဒ်သိး okay နဘၣ်ထွဲဒၣ်ဒီးနဝၤဟံၣ်ဖိဃီဖိလၢကန့ၣ် စးမံၤ နမ့ၢ်လီၤဖးသ့ၣ်ကဲထီၣ်တၢ်ဒုးဒွဲၣ်ဒီး အဝဲန့ၣ်ပှၤကတိၤဒုးဒွဲၣ်နၤ ပှၤဆိကမိၣ်ဆံးနၤကန့ၣ်မ့ၢ်နီၤ, ဒီးအဝဲတဟဲက့ၤလၢအမိၢ်ပၢ်အိၣ်ဘၣ်နီၤ, အဝဲဟးဃ့ၢ်ခူသူၣ်ဝဲဒၣ်မ့ၢ်နီၤ, အဝဲဟးထီၣ်ဝဲဒၣ်နီၤ, ဒီးဘၣ်ပာ်တ့ၢ်ဝဲဒၣ်အဖိမုၣ်ခံဂၤမ့ၢ်နီၤ, ဒီးတဲဝဲဒၣ်လၢအသးပူၤန့ၣ်နီၤ ဘၣ်ဒိညါနီၤ, ဘၣ်ပာ်တ့ၢ်ဝဲဒၣ်အဖိမုၣ်န့ၣ်နီၤ, အသးဘၣ်ဒိတုၤဒၣ်လဲာ်လၢနီၤ အကစၢ်တဝဲန့ၣ် ပျၢ်လီၤဝဲဒၣ်အသးတၢ်ကမၣ်တကဲဘၣ်နီၤ, ဆိကမိၣ်ဝဲဒၣ်လီၤ ကိးနံၤကိးနၤန့ၣ် မ့ၢ်အဖိမုၣ်သ့ၣ်တဖၣ်န့ၣ်နီၤ ကဆိကမိၣ်အီၤဒ်လဲၣ်မ့ၢ်နီၤ, အဖိမုၣ်သ့ၣ်တဖၣ်ကဆိကမိၣ်လၢ မ့ၢ်အမိၢ်ဝဲအံၤတအဲၣ်အီၤဘၣ်အဃိန့ၣ် ပာ်တ့ၢ်အီၤဒီး အဝဲန့ၣ်ဟးစံၣ်သဒၣ်ကန့ၣ်မ့ၢ်နီၤ, ဘၣ်ဆၣ်ဒီးအဝဲဟးန့ၣ် တမ့ၢ်ဝဲဒၣ်လၢ အဟးန့ၢ်ဝၤသီဒီးဟးက့ဘၣ်နီၤ, ဒီးတမ့ၢ်လၢအတအဲၣ်ဝဲဒၣ်အဖိမုၣ်ဘၣ်နီၤ, လီၤဂာ်ဝဲဒၣ်လၢတၢ်ဆီၣ်သနံးန့ၣ် အဝဲတူၢ်ဝဲဒၣ်တပှဲၤလၢၤဘၣ်, ဒီးကစံးကၠီၤဝဲဒၣ်အဖိမုၣ်ဒီး စံးကၠီၤဝဲဒၣ်တညီက့ဘၣ်နီၤ, ဘၣ်မနုၤဃိလဲၣ် တၢ်မနုၤမးတအိၣ်ဘၣ်, တအဲၣ်ဒိးလၢအဖိတဝဲန့ၣ် တၢ်ဖှီၣ်တၢ်ယာ်ဘၣ်မ့ၢ်နီၤ, အဃိန့ၣ် အဝဲဟးထီၣ်ဝဲဒၣ်တဂၤနီၤ, ဒီးတၢ်ဆၢကတီၢ်လဲၤပူၤကွံာ်ဒၣ်ဖးယံာ်ဒီး အဝဲလီၤဖးလိာ်သးဒီး စိၤဆၢကတီၢ်ဖဲန့ၣ်န့ၣ် တၢ်ဆဲးကျၢဒ်သိးခဲအံၤတအိၣ်ဘၣ်နီၤ, Facebook သ့ၣ်လၢနကွၢ်လိာ်သးတအိၣ်ဘၣ်, phone သ့ၣ်လၢနဃုလိာ်သးညီသ့ၣ်တအိၣ်ဘၣ်မ့ၢ်နီၤ, အဃိန့ၣ် တၢ်ဆၢကတီၢ်ယံာ်ထီၣ်န့ၣ် အဝဲတၢ်ဆၢကျၢတဲာ်ကွံာ်ဝဲဒၣ်ဒီးအဖိမုၣ်သ့ၣ်မ့ၢ်နီၤ, ဒီးအဝၤဟံၣ်ဖိဃီဖိ အဖိမုၣ်သ့ၣ်အိၣ်ဖဲလဲၣ်န့ၣ် အဝဲတသ့ၣ်ညါလၢၤဘၣ်နီၤ, အဃိန့ၣ် အဝဲပျၢ်လီၤသးတၢ်ကမၣ်တကဲဘၣ်, အဝဲသးဆါလီၤအသးကန့ၣ်မ့ၢ်နီၤ, ဘျီန့ၣ် အဝဲ ဟးအိၣ်ဝဲဒၣ်လၢကျဲကပၤလီၤ, ဟးအိၣ်ဝဲဒၣ်ဒ်သိး homeless တဂၤလီၤ, တၢ်ဂၢၢ်ဂ့ၤ တၢ်ခုၣ်ဂ့ၤနီၤ, အဝဲန့ၣ်တၢ်ကိၢ်ဂ့ၤသ့ၣ်န့ၣ် အဝဲဟးအိၣ်လၢကျဲကပၤတဂၤဒီး ပှၤမၤဘူအီၤတအဲၣ်ဘၣ်နီၤ, နာ်က့တဲဒၣ်မ့ၢ်နီၤ သးအဲၣ်ဒိးထံၣ်က့ၤဒၣ်သးဖိမုၣ်ညါနီၤ, အဲၣ်ဒိးထံၣ်ဝဲဒၣ်အဖိမုၣ်နီၤ, ဘၣ်ဆၣ်ဒီးဆိကမိၣ်ဝဲဒၣ်နီၤ အဖိမုၣ်သ့ၣ်တဖၣ်န့ၣ်နီၤ အဂီၤဒီးတအိၣ်က့ဘၣ်, ဒီးအဖိမုၣ်သ့ၣ်တဖၣ်မ့ၢ်အဒိၣ်ထီၣ်အမၤသးဒ်လဲၣ် အဝဲတသ့ၣ်ညါစ့ၢ်ကီးက့ဘၣ်, ဒီးဘၣ်သ့ၣ်သ့ၣ်လၢအဖိမုၣ်အိၣ်တ့ၢ်ဝဲဒၣ်လၢ အပၢ်ဒီးဟံၣ်ဖိဃီဖိန့ၣ် ပကတဲဝဲဒၣ်လၢ ခီဖျိလၢအဝဲအဝၤဟံၣ်ဖိဃီဖိတဝဲန့ၣ် တအဲၣ်အီၤဘၣ်အဖီခိၣ်ဒံးမ့ၢ်နီၤ, ဘၣ်သ့ၣ်သ့ၣ်တမ့ၢ်လၢအကတဲပၠးဝဲဒၣ်အမိၢ်ဂ့ၢ်ကျိၤဒီး ဒ်သိးကသူၣ်လီၤန့ၢ်ဝဲဒၣ် တၢ်အဲၣ်နီၤ လၢအဝဲအသးပူၤဘၣ်, ဘၣ်သ့ၣ်သ့ၣ်ကန့ၣ်မ့ၢ်နီၤ, အဃိသတးန့ၣ်နီၤ အဝဲအဲၣ်ဒိးထံၣ်ဝဲဒၣ်အဖိမုၣ်နီၤ, အဝဲ အသးဘၣ်ဒိမ့ၢ်နီၤ, အသးဘၣ်ဒိနီၤ, အဝဲဟးအိၣ်ဝဲဒၣ်ဒ်သိး homeless ဒ်တဂၤန့ၣ် အိၣ်ဝဲဒၣ်အနံၣ် 40 လံနီၤ, အဃိသတးန့ၣ် ခဲအံၤန့ၣ် အအိၣ်ဝဲဒၣ် 77 နံၣ်မ့ၢ်ဧါနီၤ, အဃိန့ၣ်လၢအသးနံၣ်ဖဲလဲၣ်နံၣ်လဲၣ် အဝဲဟးစံၣ်ထီၣ်န့ၣ်နီၤ, ကနၣ်စးနီၤ, 77 ထုးကွံာ်လၢ 40 န့ၣ်နီၤ, အဝဲဟးသဒၣ်ဝဲဒၣ် ဟးစံၣ်ထီၣ်လၢအဝၤဟံၣ်ပူၤဃီပူၤခါန့ၣ် အဝဲအိၣ် 37 နံၣ်နီၤ, အဃိန့ၣ်နီၤ လၢတၢ်နံၣ် 40 အတီၢ်ပူၤနီၤ အဝဲဝံဝဲဒၣ်နီၤ တၢ်ဝံတၢ်ယိဝဲအံၤနီၤ, တၢ်ဝံတၢ်ယိနီၤ, လၢအဆိကမိၣ်ဝဲဒၣ်လၢ အကဲမိၢ်တဂၤဝဲအံၤနီၤ, ဒီး အဖိမုၣ်ဒုးကဆိကမိၣ်လၢ အဖိမုၣ်သ့ၣ်ဒုးကဆိကမိၣ်လၢအမိၢ်တအဲၣ်အီၤဘၣ်လီၤနီၤ, တၢ်တူၢ်ဘၣ်ဝဲန့ၣ်နီၤ ဒိၣ်တလၢတုၤဒၣ်လဲာ်လၢအပျၢ်လီၤသးတၢ်ကမၣ်န့ၣ်ဘၣ်နီၤ, အဝဲဟးအိၣ်ဝဲဒၣ်လၢကျဲကပၤတုၤခဲအံၤနီၤ, အဃိန့ၣ်နီၤ အဝဲသးနံၣ်အိၣ် 77 နံၣ်လံနီၤ, မ့ၢ်အဖိသ့ၣ်တဖၣ်ကသ့ၣ်ညါအီၤဒံးဧါနီၤ, အဖိသ့ၣ်တဖၣ်ဘၣ်လီၤတံၢ်နီၤ ထီၣ်ပှၢ်လီၤဖးကအိၣ်ဒီးအလံၤသ့ၣ်တဖၣ်လံနီၤ, အဃိန့ၣ်လီၤသးကညီၤဒိၣ်မးနီၤ, သထ့အဖိမုၣ်တဂၤနီၤ အတၢ်အိၣ်မူတဝဲအံၤန့ၣ် ဘၣ်ကဲထီၣ်က့ၤလၢပှၤ homeless လၢကျဲကပၤဒံးမ့ၢ်နီၤ, အဝဲန့ၣ်ပာ်ဖျါထီၣ်ဝဲဒၣ် တၢ်လၢပိာ်မုၣ်န့ၣ် တၢ်ကွၢ်ဆၢၣ်မဲာ်န့ၣ် တညီဘၣ်မ့ၢ်နီၤ, ပဝဲပကဲပိာ်မုၣ်သ့ၣ်တဖၣ်န့ၣ်နီၤ တၢ်လၢပှၤပာ်လၢပဖီခိၣ်န့ၣ်အါမ့ၢ်နီၤ. စံးတၢ်န့ၣ် ပကဲပိာ်မုၣ်တဂၤန့ၣ်နီၤ ပှၤအဲၣ်ဒိးလီၤဆီဒၣ်တၢ်လၢနမ့ၢ်ကဲထီၣ်မိၢ်တဂၤန့ၣ်နီၤ ဟံၣ်ပူၤဃီပူၤနဘၣ်နၢၤ နဘၣ်ကွၢ်ဖိသ့ၣ်မနုၤသ့ၣ်နီၤ ဖီသ့အီၣ်သ့ၣ်နီၤ တကးဒံးဘၣ်န့ၣ်နီၤ ပှၤအဲၣ်ဒိးထံၣ်စ့ၢ်ကီးဝဲဒၣ်လၢနကစၢ်ကဆှဲကဆှီဘျီခီန့ၣ်နီၤ နကွၢ်ဒ့ကွၢ်ဖိဖုရူတကး နမၤကဆှဲကဆှီသးတချုးဘၣ် နလီၤဘှံးလီၤတီၤသ့ၣ် ပှၤမ့ၢ်ထံၣ်နၤန့ၣ် ပှၤအဲၣ်ဒိးကတိၤဒုၣ်ဒွဲၣ်နၤကအိၣ်ဒံး လၢအၢညါသးမုၢ်ပှၢ်တပဲၢ်န့ၣ်နီၤ ကၢ်အံၤကၢ်ဘၣ်နီၤ. အဃိန့ၣ်နီၤ ယကွၢ်ဝဲဒၣ်နီၤ ဖံတဂၤအံၤအတၢ်အိၣ်မူနီၤ လီၤသးကညီၤဒိၣ်မးနီၤ လၢအနံၣ် 40 တီၢ်ပူၤညါနီၤ အနံၣ် 40 တီၢ်ပူၤညါ လၢကျဲကပၤနီၤ တၢ်ခုၣ်ဂ့ၤ တၢ်ကိၢ်ဂ့ၤ တၢ်ဂၢၢ်ဂ့ၤနီၤ အဝဲန့ၣ် မူခိၣ်စူၤဂ့ၤသ့ၣ်နီၤ ဘၣ်မံလၢကျဲကပၤနီၤ ဒီးသ့ၣ်နီၣ်ဝဲဒၣ်အဖိသ့ၣ်တဖၣ်ဆံးဒိၣ်လဲၣ်နီၤ ခဲခဲအံၤန့ၣ် အဖိသ့ၣ်တဖၣ်အိၣ်လၢဖဲလဲၣ်နီၤ ဒီးမ့ၢ်အသ့ၣ်ညါဒံးကီးအမိၢ်က့ၤဧါ ဒီးအဝဲသးနံၣ်အိၣ် 77 နံၣ်လံနီၤ မ့ၢ်တၢ်မုၢ်လၢ်အိၣ်ဒံးကီးလၢအကထံၣ်ဘၣ်က့ၤဝဲဒၣ်အဖိမုၣ်ခံဂၤသ့ၣ်နီၤ ပတသ့ၣ်ညါဘၣ်နီၤ ဘၣ်ဆၣ်ဒီးခီဖျိလၢ internet အစိၤဒ်အံၤနီၤ ယဆၢမုၢ်လၢ်ဝဲဒၣ်လၢအဝဲအ video ဝဲအံၤနီၤ ကတလၢ်လီၤသးဒီး တဆီတဆီဒီး ကဟဲဖျါထီၣ်က့ၤမ့ၢ်နီၤ ယဆၢမုၢ်လၢ်လၢတချုးဒံးအဝဲသံဒံးဘၣ်နီၤ တချုးဒံးလၢအဝဲအမဲာ်ဘံၣ်ဒံးဘၣ်န့ၣ်နီၤ ကထံၣ်ဘၣ်က့ၤဝဲဒၣ်အဖိမုၣ်ခံဂၤအံၤမ့ၢ်နီၤ အဝဲန့ၣ်နီၤ မ့ၢ်ဒၣ် သဲထ့ဖိမုၣ်တဂၤအံၤအဂ့ၢ်မ့ၢ်နီၤ လၢခိရံယါကီၢ်နီၤ ပှၤပာ်ထီၣ်ဝဲဒၣ် video တခါအံၤနီၤ အဃိန့ၣ် ယကွၢ်ဒီးလီၤသးကညီၤဒိၣ်မးနီၤ မ့ၢ်နီၤ လီၤသးဘၣ်ဒိမးနီၤ အဝဲန့ၣ်တၢ်လၢမိၢ်အတၢ်အဲၣ်မ့ၢ်နီၤ လီၤသးဘၣ်ဒိဒိၣ်မးနီၤ အဃိန့ၣ်တၢ်လၢပဒံးပဖိန့ၣ်မ့ၢ်နီၤ အဝဲန့ၣ် ပပာ်တ့ၢ်တကဲဘၣ်နီၤ ဘၣ်ဆၣ်ဒီးမိၢ်ပၢ်တနီၤနီၤ အဘၣ်ပာ်တ့ၢ်ဖိလၢကျဲတအိၣ်လၢၤဘၣ်န့ၣ်နီၤ နဆိကမိၣ်စၢ်ကွၢ်နီၤ နပာ်တ့ၢ်တကဲဘၣ်နီၤ ကျဲတအိၣ်လၢၤဘၣ်လၢနမ့ၢ်ပာ်တ့ၢ် နမ့ၢ်ဘၣ်ပာ်တ့ၢ် ဒ်သိးဖံသးပှၢ်ဝဲအံၤန့ၣ်နီၤ အကတူၢ်ဘၣ်ဝဲဒၣ်ဆံးအါလဲၣ်မ့ၢ်နီၤ လၢအသးပူၤန့ၣ်မ့ၢ်နီၤ အသးဖိတဝဲန့ၣ်နီၤ ကဘၣ်ဒိဝဲဒၣ်ဆံးအါလဲၣ်နီၤ ကိးနံၤဒဲးန့ၣ်နီၤ ကထံၣ်မှံဘၣ်ဝဲဒၣ်အဖိမုၣ်အမဲာ်သၣ်နီၤ ဒီးအဖိမုၣ်ခံဂၤန့ၣ် ကကွၢ်ဘၣ်ဝဲဒၣ်တုၤလၢပကတဲဒ်လဲၣ်နီၤ ကအိၣ်ဝဲဒၣ်လၢ 6 နံၣ် 7 နံၣ်အသ့ၣ်ထဲန့ၣ်ယဲနီၤ အဃိသတးန့ၣ် ဒုးအီနုၢ်ဘၣ်ဝဲနီၤ ကိးမံကိးဂဲၤဘၣ်ဝဲနီၤ ကွၢ်ထွဲဘၣ်ဝဲဒၣ်ဒ်န့ၣ်နီၤ အဃိန့ၣ် ကသ့ၣ်နီၣ်ထီၣ်က့ၤဒၣ်ဆံးဒိၣ်လဲၣ်နီၤ ဆိကမိၣ်အတဘၣ်လၢၤဘၣ်နီၤ Okay နီၤ အဝဲန့ၣ်တခါ ဒီးကတဲပျးသု story ခံခါတခါန့ၣ်နီၤ အကဲဝဲဒၣ် လၢကီၢ်ပယီၤဖဲန့ၣ်လီၤနီၤ အဝဲန့ၣ် media queen နီၤ this video belong to အဝဲန့ၣ် ယကယ့ကွံာ်တစဲးနီၤ Okay video ဝဲအံၤန့ၣ် ခီနီၤ ယကအဝဲန့ၣ် အဝဲန့ၣ် ပာ်ဆိဝဲဒၣ် disclaimer တစဲးနီၤ Okay ဒီး မ့မ့ၢ်ဝဲဒၣ်တခါအံၤဒ်န့ၣ်နီၤ ကဲထီၣ်ဝဲဒၣ်လၢကီၢ်ပယီၤနီၤ လီၤသးကညီၤညါနီၤ ဖိသၣ်တဂၤန့ၣ် မ့ၢ်အလီၤအုသံဝဲဒၣ်နီၤ အလီၤအုသံဝဲဒၣ်နီၤ လီၤအုသံလၢကျဲဒ်လဲၣ်နီၤ ကွၢ်အမိၢ်ပၢ်ခံဂၤန့ၣ် လီၤသးကညီၤမး က့ၤတဲပျးဝဲဒၣ်အဂ့ၢ်မ့ၢ်နီၤ မြောက်တဲ့နေ့မှာ ကျွန်တော်တို့ ဒီနားမှာရှိတဲ့ နဒီချောင်းလို့ခေါ်တာပေါ့နော်၊ ဒီနဒီချောင်းထဲမှာ ပြန်ပြီးတော့မှ သေဆုံး နထံၣ်နီၤ ကီၢ်ပယီၤန့ၣ်ဖှီၣ်ဒိၣ်မးနီၤ ကီၢ်ပယီၤန့ၣ် ပှၤအိၣ်လၢ လ့ၣ်မ့ၣ်အူကပၤနီၤ ကျဲကပၤဒ်သိး မြေယာမဲ့နီၤ တၢ်လၢကီၢ်ပယီၤဝ့ၢ်ပူၤစ့ၢ်ကီးန့ၣ် ပှၤလၢအဟီၣ်ခိၣ်ကပံာ်ဒိၣ်ဘၣ်ဒီး ဘၣ်ဟးအိၣ်ဝဲဒၣ်လၢ အဝဲန့ၣ် ပဒိၣ်အဟီၣ်ခိၣ်ကပံာ်ဖီခိၣ်န့ၣ်အိၣ်ဒီး ကီၢ်ပယီၤပဒိၣ်န့ၣ် နသ့ၣ်ညါဝဲဒၣ်လီၤနီၤ ကီၢ်ပယီၤပဒိၣ်န့ၣ်ဒီး မ့ၢ်အီၤလဲၣ်ဒ်နသ့ၣ်ညါလီၤနီၤ ပဒိၣ်ဟီၣ်ခိၣ်နာ်က့နီၤ ပှၤကမျၢၢ်အဂီၢ်န့ၣ်နီၤ တတူၢ်လီၤဆီလီၤဝဲဒၣ်တၢ်နီတမံၤဘၣ်. အဃိန့ၣ် အဝဲသ့ၣ်ဘၣ်ဟးအိၣ်ဝဲဒၣ်လၢဒ်သိး ပှၤဟီၣ်ခိၣ်ကပံာ်တနီၤန့ၣ်ကဲပဒိၣ် တနီၤန့ၣ်ကဲ private ဒီး ပှၤမ့ၢ် ပှၤဟဲနီၣ်စံးကွံာ်အဝဲသ့ၣ်မတၤသ့ၣ်ဒ်န့ၣ်န့ၣ် ကဲထီၣ်ဝဲဒၣ်ထီဘိနီၤ. အဃိန့ၣ် နကွၢ်စၢ်နီၤ အဝဲသ့ၣ်အိၣ်ဝဲဒၣ်လၢ လ့ၣ်မ့ၣ်အူကျဲကပၤလီၤနီၤ. ဒီးဒဲဖိစၢၤလီၤ အဝဲအံၤန့ၣ်မးတမ့ၢ်ဟံၣ်ဘၣ်နီၤ ကဲလီၤပာ်ထီၣ်တၢ်က့တၢ်ခီဖိကၢ်န့ၣ်လီၤမ့ၢ်နီၤ. ဒီးဟံၣ်ဖိဃီဖိတဒူၣ်ဝဲအံၤနီၤ လၢမါဒလ့ဝဲန့ၣ်န့ၣ်နီၤ အဖိခွါတဝဲန့ၣ်နီၤ လီၤအူသံဝဲဒၣ်ဒီးတၢ်ကဲထီၣ်သးန့ၣ် လီၤသးကညီၤနီၤ. အဃိန့ၣ် ပကတဲပျးစ့ၢ် အဝဲအံၤန့ၣ် ထံကျိတဘိလၢဖိသၣ်တဂၤန့ၣ် လီၤအူသံဝဲဒၣ်နီၤ. ထံကျိတဘိန့ၣ် အကဲဒၣ်နဒံမ့ၣ်နီၤ ကိးဝဲဒၣ်လၢနဒံချောင်းဧါ. အားလုံးပဲမင်္ဂလာပါခင်ဗျာ။ ကျွန်တော်တို့ မီဒီယာကွင်းအဖွဲ့သားတွေနဲ့အတူတူ မန္တလေးမြို့ ချမ်းမြသာစည်မြို့နယ် 100 13 လမ်းနဲ့ လမ်း 60 ထောင့်ကို ရောက်ရှိနေတာ ဖြစ်ပါတယ်။ အဝဲန့ၣ်လၢမါဒလ့ဝ့ၢ်လၢချမ်းမြသာစည်ဖဲန့ၣ်နီၤ, အဝဲလဲၤဝဲဒၣ်လၢကလဲၤဟ့ၣ်မၤဘူၣ်ဝဲက့ၤ ဒီးကလဲၤသံကွၢ်သံဒိဝဲဒၣ်လၢတၢ်ကဲထီၣ်ဝဲဒၣ်လၢ ဖိသၣ်တဂၤန့ၣ် လီၤအုးသံဝဲဒၣ်အဂ့ၢ်မ့ၢ်နီၤ. လွန်ခဲ့တဲ့ 3 ရက်လောက်က ကလေးလေးတစ်ယောက် အန့ၣ်လၢအပူၤကွံာ် 6 သီမ့ၢ်နီၤ, တံာ်တာ် 4 သီလံ. ဒီနေ့ 3 ရက်မြောက်တဲ့နေ့မှာ ကျွန်တော်တို့ ဒီနားမှာရှိတဲ့ နဒီချောင်းလို့ ခေါ်တာပေါ့နော်။ ဒီနဒီချောင်းထဲမှာ ပြန်ပြီးတော့မှ သေဆုံးလျက်နဲ့ ကျွန်တော်တို့ ပြန်တွေ့ခဲ့တာ ဖြစ်ပါတယ်။ အဲ့အတွက်ကြောင့်မလို့ ကျွန်တော်တို့ သတင်းမေးတဲ့အနေနဲ့ရော အလှူငွေပေးတဲ့အနေနဲ့ပါ ကျွန်တော်တို့ ဒီမှာ လာရောက်နေတာ ဖြစ်ပါတယ်ခင်ဗျာ။ လိုက်ပြီးတော့ ကြည့်ရှုပေးပါအုံးခင်ဗျာ။ ခီကၠိဖိနီၤ, အဝဲန့ၣ် ယက့ၤဃုဝဲဒၣ်လၢအပှဲၤတခါန့ၣ် စဖြစ်တဲ့နေရာပေါ့ကွာ။ သူက ဟို အမ်းမှာ အတဲမှာ ဓာတ်မောက်ကျွေးတယ်ကွာ။ ဓာတ်မောက်ကျွေးတော့ ကလေးက အလှူပေါ့ကွာ။ အလှူကို သွားစားတယ်။ သွားစားပြီးတော့ ပြန်လာတယ်။ အပ်ထားတော့ အဲ့ဒီအမကလည်း Okay နီၤ, အဝဲအံၤန့ၣ် ဖိသၣ်ဖိဝဲအံၤနီၤ, ဖိသၣ်ဖိဝဲအံၤန့ၣ် ကအိၣ်ဝဲဒၣ် 3 နံၣ်လီၤနီၤ, ဒီးတၢ်ကဲထီၣ်သးန့ၣ်နီၤ, ဒ်နထံၣ်ဝဲဒၣ်မုၢ်ကၢလီၤနီၤ, ဟံၣ်ဖိဃီဖိန့ၣ် အိၣ်ဝဲဒၣ်လၢကျဲကပၤလီၤ, ကျဲကပၤလီၤ, ဒီးတၢ်ကဲထီၣ်သးန့ၣ်နီၤ, တၢ်တနံၤန့ၣ် ဂီၤခီန့ၣ် ပှၤမၤဝဲဒၣ်တၢ်ဘူၣ်ဒီး အဝဲလဲၤအီၣ်ဝဲဒၣ်ဒၣ်ဘၣ်နီၤ, ကလီၤသူဖီအီၣ်မ့ၤခါန့ၣ် ယဘဲရၣ်နီၤ, ယဲယအီၣ်ဒၣ်ဘၣ်ဘဲမးနီၤ, ဒီးအဝဲလဲၤအီၣ်ဝဲဒၣ်ဒၣ်ဘၣ် မိၢ်တဲဒၣ်အီၣ်ဝဲဒၣ်ကကၢလီၤ, ဟးဖၢကကၢဘျီန့ၣ် တၢ်တနံၤန့ၣ်နီၤ အမိၢ်ပၢ်တဝဲန့ၣ်နီၤ ဟံၣ်တအိၣ်ဃီတအိၣ်ဒ်န့ၣ်ဘၣ်မ့ၢ်နီၤ, အဃိန့ၣ်လဲၤပာ်ဆိပာ်ဝဲဒၣ်တၢ်ဖိတၢ်လံၤလၢအသကိးတဂၤဟံၣ်, ဒီးအသကိးတဂၤစ့ၢ်ကီးန့ၣ်နီၤ ဘၣ်သုးလီၢ်သုးကျဲဝဲဒၣ်အဃိန့ၣ် အသကိးတဲဝဲဒၣ်အီၤနီၤ, ဟဲမၤန့ၢ်က့ၤဝဲဒၣ်နတၢ်ဖိတၢ်လံၤမ့ၢ်နီၤ, ဒီးအဝဲလဲၤမၤန့ၢ်တၢ်ဖိတၢ်လံၤ ဒီးဟဲက့ၤကၠီၣ်ဝဲဒၣ်ဒီး ပကတဲတၢ်လဲၣ်နီၤ တၢ်ကူတၢ်ကဲၤဘၣ်အီၤဒ်န့ၣ် မိၢ်ပၢ်ခံဂၤန့ၣ်နီၤ ဘၣ်တၢ်ဖံးတၢ်မၤအါလၢဘၣ်လဲၤဟံးက့ၤတၢ်ဖိတၢ်လံၤအီၤဒ်န့ၣ် မူခိၣ်သ့ၣ်မတၤသ့ၣ်စူၤဂၤဒီးနီၤ, အဃိန့ၣ်ကဲဒၣ်တၢ်စူၤခါအဃိန့ၣ် အဝဲကဘၣ်မၤဘံၣ်မၤဘၢထီၣ်ဝဲဒၣ်နီၤ အဟံၣ်ဝဲန့ၣ်နီၤ, ပကိးလၢဟံၣ်နာ်က့သ့ၣ် နကွၢ်မုၢ်ကၢန့ၣ်နီၤ အဖျါန့ၣ်တယာ်ဘၣ်လီၤနီၤ, ဒီးအပၢ်တဝဲန့ၣ် အတၢ်မၤအါဝဲဒၣ်မ့ၢ်နီၤ, ကဘၣ်ဝဲဒၣ်လၢမုၢ်ဆါခီအကန့ၣ် မုၢ်ဃ့ၢ်လီၤမ့ၢ်နီၤ, ဒီးန့ၣ် အပၢ်တဝဲန့ၣ်နီၤ လၢအအိၣ်ဝဲဒၣ်ဟံၣ်ဝဲန့ၣ်အလီၢ်ခံနီၤ မၤဘၢထီၣ်ဝဲဒၣ်မိၢ်ကၤသ့ၣ်ဒီးအမိၢ်န့ၣ်မၤစၢၤဒၣ်နီၤ, ဖိသၣ်တဂၤန့ၣ် အနၢ်လိၤမး အမိၢ်တဲဝဲဒၣ်ဒီး အမိၢ်တဲဝဲဒၣ်ဘျီန့ၣ် အဟဲတဲဒၣ်မိၢ်မ့ၢ်နီၤ, တဲအမါနီၤ တဲဒၣ်သးဘၣ်သးမံမ့ၢ်နီၤ, ဖိသၣ်န့ၣ် အဘၣ်သးမံ ဘျီန့ၣ် အမိၢ်ပၢ်ဒ်န့ၣ် တၢ်မၤအါယၤ တၢ်မၤအါဘျီဒ်န့ၣ် တဲဒၣ်လဲၣ်လၢမံ ဝဲလၢဝဲန့ၣ် တၢ်ဖီလာ်ဖဲန့ၣ်မ့ၢ်နီၤ, ဒီးန့ၣ် ကွၢ်ဝဲဒၣ်တချုးဘၣ်မ့ၢ်နီၤ, ညီနုၢ်န့ၣ် အဖိခွါန့ၣ် လဲၤမံဒၣ်ဖဲန့ၣ်လီၤ. ဒီးတၢ်တနံၤန့ၣ်နီၤ အဝဲသ့ၣ်တၢ်မၤအါဒီးနီၤ တကွၢ်ဘၣ်ဘၣ်အဃိန့ၣ်နီၤ အဖိခွါတဝဲန့ၣ် လၢအမ့ၢ်ဝဲဒၣ်လဲၤလီၤမံဝဲဒၣ်အလီၢ်န့ၣ်နီၤ, ဒီးအဖိခွါတဝဲန့ၣ် အဝဲလဲၤကွၢ်က့ၤဝဲဒၣ်လၢပကတဲတၢ်လဲၣ် ဟါလီၤခီမ့ၢ်နီၤ, အမၤတၢ်ဝံၤအလဲၤကွၢ်န့ၣ် အဖိတဂၤန့ၣ် တအိၣ်လၢၤ, တအိၣ်လၢၤန့ၣ် ပှၤဟးဃုစၢၤညါနီၤ, ကိးဝဲဒၣ်ပှၤဟးဃုညါနီၤ, ဟးဃုလၢတၢ်လီၢ်ကပိာ်ကပၤထံကျိထံကွၢ်ဖဲန့ၣ်နီၤ, ဟးဃုအီၤန့ၣ်တထံၣ်ဘၣ်နီၤ, တထံၣ်ဘၣ်န့ၣ်နီၤ အသူၣ်ကိၢ်သးဂီၤဒၣ်ညါနီၤ, ဘျီဒ်န့ၣ် ဆိကမိၣ်ဝဲဒၣ်လၢအီၤ ဘၣ်သ့ၣ်မ့ၢ်ဖိသၣ်ဝဲအံၤန့ၣ် ဟးကမၣ်ကန့ၣ်မ့ၢ်နီၤ, ဆိကမိၣ်ဝဲဒၣ်ကန့ၣ်, ဘၣ်ဆၣ်ဒီးအိၣ်ဝဲဒၣ်ဝဲန့ၣ်သၢသီထဲန့ၣ်နီၤ, ဘျီဒ်န့ၣ် အသကိးတဲဝဲဒၣ်အီၤနီၤ, နဟဲကွၢ်ဖိသၣ်တဂၤအံၤလၢထံကျိပူၤန့ၣ်မ့ၢ်နီၤ, နဟဲကွၢ်ဝဲဒၣ်ဖိသၣ်ဝဲအံၤနီၤ, အမ့ၢ်နဖိဧါနီၤ, ဘျီန့ၣ် အဝဲမိၢ်ပၢ်ခံဂၤန့ၣ် လဲၤဃ့ၣ်နီၤ, လဲၤဃ့ၣ်အီၤန့ၣ် ကွၢ်ဝဲဒၣ်လၢထံကျိဘိနီၤ, နဒံးမ့ၢ်နီၤ, ကအိၣ်ကၠီၤစိၤဝဲဒၣ်အဟံၣ်န့ၣ် အဝဲန့ၣ် ဖးယံၤဖိညါနီၤ, ဒီးတမံၤလၢခံမံၤလၢထဲန့ၣ်ညါနီၤ, ဒီးမ့ၢ်ဖိသၣ်ဝဲအံၤမံဟးတမှံဧါသ့ၣ်ညါဘၣ်နီၤ, ကဲထီၣ်ကလဲၣ်သ့ၣ်ညါဘၣ်, ဒီးလဲၤထံၣ်ဒၣ်အဖိခွါဒီးနီၤ, လၢအဝဲန့ၣ်ထံကျိန့ၣ် အစုခီၣ်ပဲလဲၤသးနီၤ, ဒီးန့ၣ်သံနီၤ, အမဲာ်သးန့ၣ်ကွၢ်မးတဘူၣ်လၢၤဘၣ်နီၤ, မ့ၢ်န့ၣ်အမိၢ်န့ၣ် အတၢ်ဘူးကထီၣ်နီၤ, သးဘၣ်ဒိညါဘၣ်န့ၣ် အဝဲအပၢ်န့ၣ်က့ၤ အဖိန့ၣ်ဟဲက့ၤကၠီၤန့ၣ်နီၤ, တဲဒၣ်မ့ၢ်နီၤ, ဖိဒီးအဝဲန့ၣ် အဝဲအသးဘၣ်ဒိညါဒီးအဃ့ကညးဝဲဒၣ်မ့ၢ်နီၤ, တဲဒၣ်ဖိခွါဝံသးစူၤမ့ၢ်နီၤ, တဲဒၣ်ကဲဝဲဒၣ်လၢသးတၢ်ကမၣ်လီၤ, တဲဒၣ်သးမ့ၢ်တဲဘၣ်ဖုသးဖိခွါမ့ၢ်နီၤ, မံမံလီၤလၢသးခီၣ်ထံးဖဲန့ၣ်လၢအမၤတၢ်ခီၣ်ထံးဒီး မ့ၢ်ဒါလီၤန့ၢ်အီၤတၢ်လီၢ်ဖဲန့ၣ်တစဲးဒီး အကမံဝဲဖဲန့ၣ်လီၤနီၤ, ဒီးဖိသၣ်န့ၣ်အနၢ်လိၤမးဘျီဒ်န့ၣ် အဝဲ တၢ်မၤအါကၢ်န့ၣ်ဒီးနီၤ, တဲဒၣ်လၢကမံလၢအဝဲန့ၣ် တၢ်ဖီလာ်ဖဲန့ၣ်ဒီး ဖိသၣ်န့ၣ်လဲၤမံဒီး လဲၤမံအီၤန့ၣ်မ့ၢ်အဂဲၤထၢၣ်ဟါကၢ်လဲၣ်နီၤ, ဘၣ်တသ့ၣ်ညါဘၣ်နီၤ, အဝဲတထံၣ်ထွဲစ့ၢ်ဘၣ်နီၤ, အဃိသတးန့ၣ် အဝဲတဲဒၣ်မ့ၢ်နီၤ, အဝဲန့ၣ် ခီဖျိလၢ အဝဲ မ့ၢ်ဟ့ၣ်ဘၣ်ဖုဝဲဒၣ်အဖိခွါမံလၢ ဖဲန့ၣ်လီၤနီၤ, အဝဲန့ၣ် အဖိခွါတဝဲန့ၣ်နီၤ တမ့ၢ်လၢကဟးလီၤမၢ်ဘၣ်မ့ၢ်နီၤ, ဒီးအဖိခွါသံနီၤ အဝဲသးဘၣ်ဒိတဲဒၣ်နီၤ, ဖိခွါဒီးလၢ မ့ၢ်ဟဲက့ၤလိၣ်ထီၣ်ဘၣ်ဖု ဆူညါတခါမ့ၢ်နီၤ, သးအဲၣ်ဒိးလၢနဟဲက့ၤလိၣ်ထီၣ်လၢအဖၢလီၤ. ဒီးဖဲအံၤန့ၣ် အကၠီၣ်ဃာ်ဝဲဒၣ်ခီၣ်ဖံးတခိၣ်န့ၣ် တဲဒၣ်အဖိခွါန့ၣ် အခီၣ်ဖံးတခိၣ်န့ၣ် အဲၣ်ဝဲမး တဲဝဲဒၣ်, အမ့ၢ်လဲၤဖဲလဲၣ်ဖဲလဲၣ်န့ၣ် အခီၣ်ဖံးတခိၣ်လီၤန့ၣ် နီၣ်ဝဲဂ့ၤမး, ဘၣ်ယိၣ်ဝဲဒၣ်လၢအခီၣ်ဖံးကလီၤမၢ်နီၤ, အမ့ၢ်မံဒၣ်လဲာ်န့ၣ်နီၤ, အမ့ၢ်မံဒၣ်လဲာ်န့ၣ် ဟံးဝဲဒၣ်ခီၣ်ဖံးန့ၣ် က့ၤပာ်ဝဲဒၣ်လၢအလီၤမံခီၣ်ထံးနီၤ. အဃိသတးန့ၣ် တၢ်တခီန့ၣ်နီၤ အဖိခွါ ဟးလီၤမၢ်တနံၤန့ၣ်ယါ အခီၣ်ဖံးတဘၣ်စ့ဘၣ်. အဃိန့ၣ် အမိၢ်တဲဒၣ်မ့ၢ်နီၤ ကိးဘျီဒဲန့ၣ် အဖိခွါန့ၣ် မ့ၢ်ဟးဝဲန့ၣ်ယါ ခီၣ်ဖံးမ့ၢ်တပာ် ခီၣ်ဖံးတခိၣ်အံၤမ့ၢ်တပာ်န့ၣ် တဟးဘၣ်နီၤ. အဃိသတးန့ၣ်မ့ၢ် အမံဒီးအဟးတမှံဟီဧါနီၤ အကဲထီၣ်သးဒ်လဲၣ်သ့ၣ်ညါဘၣ်နီၤ. အဃိန့ၣ် အဖိခွါ အဝဲန့ၣ် အဖိခွါတဂၤအံၤန့ၣ်နီၤ အဝဲထံၣ်က့ၤအီၤန့ၣ်တဲဒၣ်နီၤ အ့ ဒီးဖိဒီးသံ ဖိဒီးသံမးန့ၣ်နီၤ ကဖီၣ်ဃုာ်အီၤမးန့ၣ် တဖီၣ်ဃုာ်ဘၣ်ဘၣ်နီၤ. ဘၣ်မနုၤဃိလဲၣ်နီၤ အလီၤအုဝဲဒၣ်လၢထံနီၤ တဘျုးသီယါနီၤ တဘျုးသီအဃိသတးန့ၣ် အသံကၠိၣ်သ့ၣ်အုၣ်ထီၣ်နီၤ တဲဒၣ်လၢ ဖိဒီးသံဒီးအဝဲန့ၣ် ကဖီၣ်ဃုာ်ဘၣ်လၢသးနါပှၢ်ပူၤမးန့ၣ်နီၤ တဖီၣ်ဃုာ်ဘၣ်အီၤလၢၤဘၣ်မ့ၢ်နီၤ. အဃိန့ၣ် အမိၢ်ပၢ်ခံဂၤန့ၣ် အသးဘၣ်ဒိသပှၢ်လီၤနီၤ. အပၢ်တဂၤန့ၣ်တဲဒၣ်မ့ၢ်နီၤ သးမ့ၢ်ဘၣ်လဲသးသးသမူဒီးသးဖိအဂီၢ်န့ၣ် သးလဲကဲလီၤနီၤ. အဝဲန့ၣ်ကဲထီၣ်ကအံၤန့ၣ် မိၢ်ပၢ်ခံဂၤနီၤ တၢ်တအိၣ်တယၢၤစ့ဘၣ်နီၤ. ဒီး အဖိခွါဖိတဂၤအံၤနီၤ လီၤအုသံးကန့ၣ်နီၤ ယကနၣ်န့ၣ်လီၤသးကညီၤလီၤ. ကျွန်တော် ကြည့်ချင်လို့ပဲ ဘဝတစ်ခါ ကျွန်တော် ဒီ သားသမီးတွေနဲ့ ပြောရရင် ကိုယ့်သားလေးရဲ့ နောက်ဆုံးမျက်နှာတောင် ကိုယ်ကြည့်ပိုင်ခွင့် မရှိတော့။ ကျန်တဲ့ကလေးတွေပေါ်မှာရော အမအနေနဲ့ ဘယ်လိုမျိုး ထပ်ပြီးတော့ ဂရုစိုက်ရအောင်မလဲဆိုတာမျိုးလေးတော့ တစ်ချက်လောက် ပြောပေးပါ။ ဂရုစိုက်ရတော့မှာပေါ့။ အရင်နဲ့စာရင် ပိုပြီးလည်း ဂရုစိုက်ရမယ်။ အတတ်နိုင်ဆုံးလည်း အိမ်ကို အမြန်ငှားရမယ်။ ဒီနားမှာလည်း အမ မနေချင်တော့ဘူး။ ဒီနားလေးကို မနေချင်တော့ဘူး။ အဝဲသ့ၣ် ဘၣ်ဃုအိၣ်က့ၤဝဲဒၣ်လီၢ်ကျဲလၢသီမ့ၢ်နီၤ, အိၣ်ဖဲန့ၣ်နာ်က့ အိၣ်တမုာ်လၢၤဘၣ်နီၤ, အဖိသ့ၣ်အဂၤအိၣ်ဒံးမး. စဉ်းစားရမလို့။ သားအိပ်ချင်တယ်လို့ ပြောတဲ့အချိန်မှာ အမေက လာ သားရေလို့ ဒီနားမှာ အိပ်လိုက်တော့ဆို သူ့အတွက် နေရာတစ်နေရာ မပေးလိုက်တာ အမရဲ့ အမ။ အဲ့လိုသာပေးခဲ့ ဒီလိုသာဖြစ်မယ်ဆိုရင် အမသားကို အဲ့လိုမလုပ်ဘူး။ အဲ့ဒါ ဘယ်လိုပြောရမှန်းမသိဘူး။ အမေက အပြစ်ရှိတယ်ဆိုလည်း ခွင့်လွှတ်ပေးပါလို့ သားလေးကို ပြောချင်တယ်။ ကျွန်တော်ကတော့ ဘယ်လိုပြော ပြောမှမသိဘူးဗျာ။ လီၤသးဘၣ်ဒိဒိၣ်မးနီၤ, လီၤသးဘၣ်ဒိဒိၣ်မး အဝဲန့ၣ် မိၢ်ပၢ်ခံဂၤအံၤနီၤ, အဝဲသ့ၣ် နမ့ၢ်ကွၢ်န့ၣ်နီၤ, အဝဲအံၤန့ၣ်လၢကီၢ်ပယီၤနီၤ, ကီၢ်ပယီၤန့ၣ် တၢ်ကဲထီၣ်ကန့ၣ် နမ့ၢ်အိၣ်လၢအမဲရကၤသ့ၣ်န့ၣ် နဘၣ်ပလီၢ်သးက့နီၤ, တဘျီတခီၣ်လၢနမၤတချုးတဒါနီၤ, နမဲာ်ချံ နမဲာ်ကဒၢဖီခိၣ် တၢ်မ့ၢ်ကဲထီၣ်ဒီးနဖိန့ၣ်ယါ, နကစၢ်သးအုးသးဘၣ်ဒိတကးဘၣ်အမဲာ်ညါန့ၣ်နီၤ, အမဲရကၤပဒိၣ်တဝဲနီၤ, social work တဝဲန့ၣ် investigate နၤသ့, ဒီးတုၤဒၣ်လဲာ်လၢ အဝဲန့ၣ်ကဲထီၣ်ဝဲဒၣ်လၢနကစၢ်တၢ်ကမၣ်တဝဲန့ၣ်သ့နီၤ, ဒ်သိး negligence နီၤ, တၢ်တကွၢ်ထွဲဖိသၣ်မူၤနီၣ်ဘၣ်နီၤ, ပနၢ်ပၢၢ်လီၤနီၤ, တၢ်လၢပကဲမိၢ်ပၢ်န့ၣ် အါစုအါဘျီန့ၣ် ပတၢ်ဖံးတၢ်မၤအါမ့ၢ်ဧါနီၤ, ပဖိတဝဲန့ၣ် ပကွၢ်ကိးစဲးကးဒဲးတချုးဘၣ်မ့ၢ်ဧါနီၤ, ဘၣ်ဆၣ်ဒီးပကဘၣ်ပလီၢ်သးမ့ၢ်နီၤ, ဖိသၣ်ဝဲန့ၣ် တၢ်ကဲထီၣ်ကအံၤသ့နီၤ, အဃိန့ၣ် ယကွၢ်ပှၤဒီမါဝၤခံဂၤန့ၣ် ယထံၣ်အ interview န့ၣ် သးကညီၤသပှၢ်လီၤ. လၢအဝဲန့ၣ်ဖံသးပှၢ်မုၢ်ကၢ, မုၢ်ကၢန့ၣ်နီၤ, လၢဖံမုၢ်ကၢန့ၣ် အကဲဒၣ် South Korea နီၤ, အကဲဒၣ်လၢကလံၤထံ Korea, မ့မ့ၢ်ကလံၤစိ Korea ဒီးအဝဲန့ၣ် နဒိဝဲဒၣ် video သ့ၣ်မတၤသ့ၣ်တညီဘၣ်မ့ၢ်နီၤ. Hope to see her daughter again နီၤ, ယဆၢမုၢ်လၢ်လၢအကထံၣ်က့ၤအဖိမုၣ်နီၤ, လီၤသးဘၣ်ဒိညါနီၤ, အဟးအိၣ်ညါဒ်သိး homeless အနံၣ် 40 ညါနီၤ. နီၢ်ဒိကီၢ်ချၢတၢ်အံၤကလဲၣ်, ပှၤကဟဲကိးအီၤသ့ၣ် အိၣ်တီၢ်ဖးယံာ်ဒံးဧါနီၤ. ပှၤကဟဲကိးန့ၣ်နီၤ, အဝဲန့ၣ်လၢခဲမုၢ်န့ၣ် ပှၤတီထီၣ်, ပှၤမ့ၢ်တီထီၣ်န့ၣ် ပှၤအိးထီၣ်ဖဲန့ၣ်လီၤမ့ၢ်နီၤ. တၢ်လၢပှၤကဟဲကိးစံးတၢ်န့ၣ် အိၣ်ဝဲဒၣ်လၢ UN ဒီးယိၤပှၤဘၣ်မူဘၣ်ဒါအစုပူၤမ့ၢ်နီၤ. အဝဲသ့ၣ်အ process အီၤဒ်န့ၣ် ကလဲၤဒ်လဲၣ် အိၣ်လၢအဝဲစုပူၤယါနီၤ. မ့မ့ၢ်အမဲရကၤပဒိၣ်အီၤဒ်န့ၣ် အအိးထီၣ်ကျဲလံမ့ၢ်. အဃိသတးန့ၣ် အဝဲသ့ၣ်ကရဲၣ်ကျဲၤဒၣ်သ့ၣ်မတၤသ့ၣ်တံာ်တာ်ကလဲၣ်အီၤဒ်န့ၣ် အဝဲန့ၣ်တအိၣ်လၢအဝဲန့ၣ် အမဲရကၤပဒိၣ်အစုပူၤကဒီးဘၣ်မ့ၢ်နီၤ. အဃိသတးန့ၣ် သုမ့ၢ်အိၣ်လၢဒဲကဝီၤဒီး အိၣ်ဒၣ်လၢသုဘၣ်အိၣ်ခိးဆူသါမ့ၢ်နီၤ. မၤတဘၣ်ဘၣ်နီၤ, ဟုတ်တော့ဟုတ်တယ်နော်, ဒါပေမဲ့ သူတို့လည်း ဘယ်လောက် နောင်တရမယ်ဆိုတာ သူတို့ နောင်တနဲ့ အပူအပင် များပြီလေနော်။ ပတလိၣ်တဲအါလၢၤဘၣ်နီၤ, အဝဲသ့ၣ်အကစၢ်တၢ်ကိၢ်တၢ်ဂီၤအါလံ. Okay, သုမ့ၢ်လဲၤတၢ်တဟါလီၢ်န့ၣ် ပလီၢ်နသးနီၤ. တဲဒၣ်တၢ်မုၢ်ပှၢ်တဂၤန့ၣ် ထံၣ်န့ၢ်ဒၣ်ဂုၢ်တဘိအံၤန့ၣ် အိၣ်ဝဲဒၣ်ပှဲၤပ့ၢ်ညါလဲၣ်နီၤ, ပှဲၤပ့ၢ်ညါလဲၣ်. ဟးထီၣ်ကံညါ วันตันนี่ก็ ယၤန့ၣ်ယၤ ယမ့ၢ်လဲၤထီၣ်တဟါလီၢ်န့ၣ်ယၤ ယခံတကံးမးမးလီၤ. ယအိးထီၣ်မ့ၣ်အူမးမးလီၤ. မ့ၢ်ဘၣ်လၢတၢ်ခံန့ၣ်မး ယကွၢ်လီၤဆိလီၤန့ၣ် ယပျံၤတၢ်ဝဲ ယဘၣ်ယိၣ်လၢ ကမီၣ်ထီၣ်ဘၣ်ယခံဂဲၤဂဲၤ. အဃိန့ၣ် ဂုၢ်တဘိအံၤန့ၣ် ဖးဒိၣ်ကံညါနီၤ. အဝဲန့ၣ်လၢယိၤကီၢ်ဧါနီၤ, ယိၤကီၢ်လၢဖဲလဲၣ်လၢ အ့ရှါထံကီၢ်လီၤနီၤ. ပအိၣ်လၢဖဲန့ၣ် ပလီၢ်သုသးနီၤ. ဂုၢ်တဘိအံၤဖးထီၣ်ကံ. Look, it's so big. How it's get into there? Oh my God, look at the snake. Oh my God. အဖးဒိၣ်ကံညါလၢယယူၢ်ပသံၣ်ဝဲဒၣ်အခိၣ်ဖိန့ၣ် အလီၤဂာ်လၢထိၣ်ဒ့ၣ်ဧါ. ဘၣ်တီၢ်တဲာ်ဖးဝဲဒီး ဘၣ်ယိၣ်လၢတခီဘိဒီး အအံၤန့ၣ် ကဘၣ်ကိးဝဲဒၣ် animal control အီၤ ဃဲၣ်လီၤဝဲဒၣ် ဃဲၣ်လီၤဝဲဒၣ်. ဖးဒိၣ်ကံညါ ဂုၢ်တဘိအံၤန့ၣ်. ယကညါ ပကွၢ်သးဝဲဂုၢ်တဘိအံၤန့ၣ်. Florida န့ၣ် လၢနံၤန့ၣ် အဟဲထီၣ်ဝဲတလဲၣ်နီၤ, အဒိၣ်ညါလံန့ၣ် ဖးဒိၣ်တံၢ်, ไหนเลย ไหน ယတက့ၤညါ မ့ၢ်ယၤဒ်ယလဲၤထီၣ်တဟါလီၤမူလၢၤဘၣ်. มันขดตัว มันถึงไม่ออกไงเมื่อกี้เนี่ย โอ้โห กี่เมตรพี่ ခဲလီၤလၢယကွၢ်လၢဖဲမးန့ၣ် ယသးလ့ၤ ယခံတကံန့ၣ် ဖးထီကံညါ လၢနံၤန့ၣ် နကွၢ်စးန့ၣ် ယပျၢ်လီၤဖဲန့ၣ်ဘၣ်လဲၣ်. ကလဲၤထံၣ်ကလဲၤန့ၣ် အဃိန့ၣ် သုမ့ၢ်လဲၤထီၣ်တဟါလီၢ်ဖိတၢ်ပူၤန့ၣ် ပလီၢ်သုသးနီၤ, ခဲကဲန့ၣ် လၢန့ၣ် ကစှီၤထီၣ်သုလၢဖဲန့ၣ်နီၤ, ကစှီၤထီၣ်သုကဲ. Okay, လၢခဲအံၤတၢ်တခါန့ၣ် ပကွၢ်စးကဆီဖိဒ်လီၤအဲၣ်မး ကဆီဖိဒ်အံၤ သးထီၣ်တၢ်လီၤအဲၣ်မးနီၤ, ပှၤမုၢ် 3 နံၤ မတၤကဲမုၢ် 3 နံၤလဲၣ်, ပှၤမုၢ် 3 နံၤအသးထီၣ်ဒ်သိးကဆီဒံးဧါ. Okay နီၤ, ခဲမုၢ်ဆ့ၣ်န့ၣ် လၢ Minnesota Harris ဖဲအံၤန့ၣ် ကအိၣ်ဝဲဒၣ်ဒီး လါခု 2 စုမ့ၢ်နီၤ, အဃိန့ၣ် မ့ၢ်မတၤကလဲၤလဲၣ်နီၤ, ကစးထီၣ်ဝဲဒၣ်လၢ ဂီၤခီနၣ်ရံၣ် 10 မ့ၢ်နီၤ. တနံၤညါအံၤဒ်ပှၤထူဖီသ့ၣ်မတၤသ့ၣ်အိၣ်နီၤ, နာ်က့ယလဲၤတချုးဘၣ် ယက့ၤလီၤလၢအဝဲန့ၣ်မၤစၢၤဂၤဒီးအဃိန့ၣ် Alright, ဒီပုၢ်ဝဲၢ်သ့ၣ်တဖၣ် တၢ်ဘျုးကိးဒံနီၢ်ဂၤဒဲးနီၤ, လၢသုကွၢ်ဝဲဒၣ် live streaming နီၤ, ဘၣ်သးပ့ၤနီၣ် subscribe ဝဲဒၣ်လၢ YouTube channel ဖီလာ်တဂ့ၤ လၢ The Karen Post နီၤ. သ့ၣ်နီၣ်နီၤ, အဝဲန့ၣ် YouTube channel တဝဲန့ၣ် သုလဲၤဃုဝဲဒၣ်မံၤလၢ The Karen Post နီၤ အဝဲန့ၣ်, ဒီးအဝဲန့ၣ် Facebook စ့ၢ်ကီး The Karen Post ဒီးသုကွၢ်ဝဲဒၣ်လၢယ page လီၤလံၤလၢမုၢ်မုၢ်အ့ၡိစ့ၢ်ကီးသ့ဝဲဒၣ်န့ၣ်လီၤနီၤ. တၢ်ဘျုးကိးဂၤဒဲး နၤလၢအဂ့ၤနီၤ, ပထံၣ်လိာ်သးလၢ ခဲမုၢ်ဆ့ၣ်ကဒီး. Have a good night, everybody.